နံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်န့ၣ်န့ၣ်နီၤ, ကဒုးကွၢ်သုဘၣ်ဃးလၢ KNDO ဒီး KNLA နီၤ ဒီးသုးပာ်ဖှိၣ်သ့ၣ်တဖၣ်နီၤ, လၢ SOG သ့ၣ်တဖၣ် ပာ်ဖှိၣ်မၤသကိးတၢ်ဒီးထီၣ်ခးဝဲဒၣ် ဆိကလံၤတၢ်လီၢ် န့ၢ်ဝဲဒၣ်တၢ်လီၢ်တခါအံၤန့ၣ်လီၤ. ခဲကဲန့ၣ် ကဒုးပၠးသုဘၣ်ဃးလၢတၢ်ဂီၤမူ တၢ်ဂီၤဖီၣ်လၢအဝဲသ့ၣ်လဲၤထီၣ်ဝဲဒၣ်တၢ်ဖီခိၣ် ဒီးန့ၢ်ဝဲဒၣ်ပယီၤသုးကလၢၤတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. ဒီးပသ့ၣ်ညါစ့ၢ်ကီးလၢနီၤ သုးခိၣ်အဲၣ်မၠးထူလၢ KNDO သုးရ့ၣ် 8 နီၤ, ဒီး KNLA နီၤ သုးပာ်ဖှိၣ် အဝဲသ့ၣ်သ့ၣ်တဖၣ်နီၤ လဲၤစးထီၣ်ခးဝဲဒၣ် အဝဲဒၣ် ဆိကလံၤလၢအပူၤကွံာ် 3 လါလံမ့ၢ်နီၤ, နာ်က့န့ၣ် ခီဖျိလၢ အဝဲသ့ၣ်မူဒါလီၤလၢအဝဲသ့ၣ်ကဘၣ် ဘၣ်ပျံၤမၤဖုးဝဲဒၣ်ဒုၣ်ဒါနီၤ တၢ်လီၤမ့ၣ်ပိၢ်သ့ၣ်တဖၣ်အဃိဒီး အဝဲသ့ၣ်မၤဝဲနီၤ ဒ်တၢ်ဝဲလၢအလါ, သနာ်က့အီၤဒ်န့ၣ် စးလၢပှၤဖဲန့ၣ်ဆၢကတီၢ်ဒီးပှၤထီၣ်ဟံးန့ၢ်ဝဲဒၣ် ကၠဲၣ်ဒိၣ်မ့ၢ်နီၤ ကၠဲၣ်ဒိၣ် ဒီးဝံၤအလီၢ်ခံဘျီတၢ်ဟဲကဒါလၢ ဝဲဒၣ်ဖိဆံမုၣ်နီၤ ဖိဆံမုၣ်ဘျီတၢ်ဟဲက့ၤပာ်ဖှိၣ်က့ၤဒၣ်သးလၢ ဆိကလံၤဒီးအဝဲသ့ၣ် ပာ်ဖှိၣ်ထီၣ်သးဒီးထီၣ်ခးဝဲဒၣ်ဒုၣ်ဒါဒီးန့ၢ်ဝဲဒၣ် ဒုၣ်ဒါတၢ်လီၢ်သ့ၣ်တဖၣ်န့ၣ်လီၤ. ပသ့ၣ်ညါလၢဒုၣ်ဒါဒုးအဃ့ၢ်ဖျိးလၢတၢ်ချၢအိၣ် ဒီးတၢ်ဖီၣ်န့ၢ်အီၤ အိၣ်ကန့ၢ်ဝဲတဂၤဘၣ်ဒီးဆိကမိၣ်န့ၣ်လီၤ. အဃိန့ၣ်လၢ တၢ်တဘျီညါဒုးန့ၣ် KNLA ဒီး KNDO သုးပာ်ဖှိၣ်သ့ၣ်တဖၣ် ထီၣ်မၤန့ၢ်ကွံာ်ဝဲဒၣ်တၢ်လီၢ်သ့ၣ်တဖၣ်န့ၣ်လီၤ. ပသ့ၣ်ညါလၢ ဒုၣ်ဒါဒုးပန့ၢ်ဝဲဒၣ်စဲးလးဖိသ့ၣ်အိၣ်နီၤ, RPG ကျိသ့ၣ်အိၣ်နီၤ, 81 မမ အချံသ့ၣ်တဖၣ်နီၤ, သနာ်က့လၢ အမိၢ်ပှၢ်သ့ၣ်တဖၣ်ဒုးန့ၣ် ပတထံၣ်ဘၣ်နီၤ, မ့ၢ်လၢပၢ်ဖဲလဲၣ်ဒုးပတသ့ၣ်ညါဘၣ်နီၤ. ဘၣ်အတၢ်စုကဝဲၤတခါခါဒီး ပထံၣ်ပသ့ၣ်ညါလၢ အပာ်ခူသူၣ်ဒၣ်လၢပှၤသံပူၣ်ဖီလာ်စ့ၢ်ကီးအိၣ်ဝဲနီၤ, တၢ်လၢထုးထီၣ်အီၤ န့ၣ်စ့ၢ်ကီးအိၣ်ဝဲတနီၤနီၤ. အဃိန့ၣ်နီၤ လၢတၢ်ပာ်ဖှိၣ်မၤသကိးတလီၤညါဒီးဂ့ၤဒိၣ်မးနီၤ, ပမုၢ်လၢ်လၢနီၤ ပပှၤကလုာ်သ့ၣ်တဖၣ်ကပာ်ဖှိၣ်မၤသကိးတၢ်အါထီၣ်နီၤ ဆူညါကွ့ၢ်ကွ့ၢ်မးနီၤ. ကဲကဲသိးပသ့ၣ်ညါသိးလီၤ တီနီၣ်ခဲဖ့စ့ၢ်ကီးနီၤ, ပလိၣ်ဘၣ်စ့ၢ်ကီးပှၤကလုာ်တၢ်ပၣ်ဃုာ်ပၣ်ဂီၢ်နီၤ, လၢကဆီၣ်ထွဲတၢ်ပၢဆှၢတၢ်ဖံးတၢ်မၤလၢ တၢ်တဘျီညါမးနီၤ, တၢ်မၤသကိးတၢ်နီၤ, မ့ၢ်ပာ်ဖှိၣ်မၤသကိးတၢ်ခဲလၢာ်ခဲဆ့န့ၣ် ယနာ်လၢ တၢ်မၤနၢၤဒုးကအိၣ်ဝဲဒၣ်ထီဘိလၢ အဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ သုးပာ်ဖှိၣ်သ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်အိၣ်တပိၢ်တလိၣ်ပဒဲတဒုနီၤ ပအိၣ်ဒၣ်ပကစၢ်ဒုးပဆိကမိၣ်လၢ အဝဲဒၣ် ပကမၤဒုးပၢဆှၢဝဲဒၣ်ဒုး ဒုၣ်ဒါဒုးတမ့ၢ်လၢကညီဘၣ်နီၤ. အဃိန့ၣ် တၢ်ဒုးလၢပှၤပာ်ဖှိၣ်မၤသကိးတၢ်လီၤနီၤ. သနာ်က့န့ၣ် ပထံၣ်ဘၣ်စ့ၢ်ကီးလၢတနံၤညါအံၤန့ၣ်နီၤ, လၢတၢ်ကစီၣ်ပာ်ဖျါအပူၤဒီး ဘၣ်ဃးလၢ highway လၢမၠၣ်ဝတံၤတဘိဒီး တၢ်တအိးထီၣ် တၢ်လဲၤထီၣ်က့ၤလီၤဒီးကီဝဲမးနီၤ. အဃိန့ၣ် ပထံၣ်ဝဲဒၣ်လၢ BGF သ့ၣ်တဖၣ်ကအိးထီၣ်ကွံာ်ဝဲဒၣ်ကျဲလၢ အဝဲဒၣ် မ့ၢ်သဝီတကပၤမးနီၤ, လၢ ပှၤကၠီထီၣ်ကၠီလိာ်တၢ်ကန့ၢ်အဂီၢ်မးနီၤ. ဘၣ်မနုၤဃိလဲၣ်န့ၣ် လၢမၠၣ်ဝတံၤတကပၤတန့ၢ်ဘၣ်အဃိဒီး အဝဲသ့ၣ်ဃုကျဲလၢ အသီတဘိလၢ အဝဲဒၣ် တဲဝဲဒၣ်လၢကမျၢၢ်နီၤ အတၢ်လဲၤတၢ်က့ၤအဂီၢ် တၢ်အီၣ်တၢ်အီအဂီၢ်မးနီၤ. ပထံၣ်စ့ၢ်ကီးလၢ BGF သ့ၣ်တဖၣ်မၤသကိးလၢ အဝဲဒၣ်ယိၤကၠီၣ်တဲၣ်သ့ၣ်တဖၣ်လၢ တၢ်မၤအီၣ်မုၢ်ကျိၤဝဲၤကွာ်တခါန့ၣ်လီၤ. အဃိန့ၣ် သနာ်က့ဒ်လဲၣ်ဒ်လဲၣ်ဂ့ၤအီၤဒုးန့ၣ် အဝဲဒၣ် ကီၢ်လၢအဝဲသ့ၣ်ကမၤဝဲ နာ်က့ဒီးဆၢကတီၢ်ဘၣ်ဒီး ဒုၣ်ဒါသ့ၣ်တဖၣ်ကဘၣ်လီၤပှီၢ်သပှၢ်ကတၢၢ်ဒီး ပနာ်စ့ၢ်ကီးလီၤမးနီၤ. အဃိန့ၣ် တုၤမ့ၢ်ဒုၣ်ဒါလီၤပှီၢ်ဒီး ဆိကမိၣ်လၢ BGF သ့ၣ်နာ်က့ ဘၣ်ဆၢကတီၢ်ဘၣ်ဒီး ကဘၣ်လီၤပှီၢ်ဝဲဒၣ် သပှၢ်ကတၢၢ်လီၤ. အဃိန့ၣ် တၢ်ရ့ဒိၣ်အီၤဒုးန့ၣ် ပကဘၣ်ပာ်ဖှိၣ်မၤသကိးတၢ် ဒုးဆူၣ်ဆူၣ်မၤဆူၣ်ဆူၣ်နီၤ လၢတၢ်ပၢဆှၢတၢ်ဖံးတၢ်မၤအဂီၢ်န့ၣ်လီၤ. အဃိတၢ်ကစီၣ်ဒုးအိၣ်အါမးနီၤ လၢ အဂုၤအဂၤသ့ၣ်တဖၣ်စ့ၢ်ကီးမးနီၤ. အဃိန့ၣ် ကဲသုးက့ 3 နာ်က့န့ၣ် တၢ်ဒုးတၢ်ယၤအိၣ်ထီဘိနီၤ လၢသုးက့ 5 နီၤ ဖၣ်ပူၣ်တကပၤဒုးတၢ်ဒုးတဝံၤတဘၣ်နီၤ. အဃိန့ၣ် နာ်က့သုးမုၢ်ဒိၣ်သ့ၣ်တဖၣ်အိၣ်လၢတၢ်မဲာ်ညါဒုး ဂုာ်ကျဲးစၢးဝဲဒၣ်သပှၢ်ကတၢၢ်လၢကမၤနၢၤတၢ်သပှၢ်ကတၢၢ်လီၤ. အဃိန့ၣ်နီၤ လၢတၢ်ပၢဆှၢတၢ်ဖံးတၢ်မၤတခါ အဖီခိၣ်အီၤဒုးန့ၣ် ပကွဲမုာ်ဒၣ်ပှၤကလုာ်ကိးဒံကိးဂၤနီၤ လၢတၢ်ဒုးလၢခံကတၢၢ်တဘျီညါအံၤန့ၣ်လီၤ. အဃိန့ၣ်နီၤ ခဲအံၤဒုးယကဒုးကွၢ်သုဘၣ်ဃးလၢ တၢ်လဲၤထီၣ်ကွၢ်ဝဲဒၣ်ဒုၣ်ဒါအတၢ်လီၢ်လၢဆိကလံၤသ့ၣ်တဖၣ်မးနီၤ ဒီးအဝဲဒၣ် တၢ်မၤန့ၢ်ဝဲဒၣ်တၢ်မနုၤသ့ၣ်တဖၣ်လဲၣ်တနီၤန့ၣ်လီၤ. အဃိန့ၣ် သနာ်က့အီၤဒုးန့ၣ် တၢ်စုကဝဲၤဒုး တၢ်ဟံးန့ၢ်အီၤ တၢ်ဃုအီၤဒုးတဘၣ်ခဲလၢာ်တဘၣ် နာ်က့အီၤဒုးန့ၣ် ယဆိကမိၣ်လၢအဝဲဂုာ်ကျဲးစၢးဃုနီၤ တုၤလၢအန့ၢ်ဝဲဒၣ်အါဝဲန့ၣ်လီၤ. အဃိန့ၣ် ခဲအံၤခိးကွၢ်ဘၣ်တၢ်ဂီၤမူလၢကဒုးကွၢ်သုခဲအံၤန့ၣ်လီၤ. ဒီးဘၣ်ရၤလံ လၢတၢ်လီၢ် စးလၢကွံာ်, ဝဲ, ဆးန့ၣ်, တၢ်ပူၤဂ့ၤဘၣ်နခးလီၤဒိကလိာ်ကလၢညီဝဲလဲၣ်. ဟဲကွၢ်လၢဒိလီၤလီၤလံ. တဘၢၣ်ဒ်ဝဲဘူးယံၤဘၣ်. ဟဲ, လၢကွံာ်, လီၤပှီၤလံ လီၤပှီၤလံ, တၢ်ဂီၤမူဒီး, တပျံၤ သရၣ်တပျံၤ. ကဲ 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 တဂၤကဲ တဂၤကဲအီၤ, ဝါ, 81 81 ဘၣ်ဘူးလဲၣ်, 7 နဲ့ ထည့်ပြီးတော့ 7 နဲ့ ထည့်ပြီးသားလား. ကဲယၤလဲၣ်, 81 81 နဲ့ ဟဲထီၣ်, ဖုယီၤစခါန့ၣ်လီၤ, နကဘျံးယိမ့ၢ်ဧါ, ကဘၣ်ကဲဂဲၤကရံၣ်လၢကျိချံကျါန့ၣ်, လၢန့ၣ် နကိးထီၣ်ပှၤညီလဲၤလူဒီးမၤသးစၢ်လီၤ, မ့ၢ်ယကဟဲထီၣ်ဒံးဘၣ်နစံးလံ, ကမၤလၢတၢ်ဂီၤစံတဘ့ၣ်တဘ့ၣ်. ဂဲၤကရံၣ် ဂဲၤကရံၣ်. မီထီၣ်ချံကၠီလံ. လၢတဖိ ဒ်လဲၣ်. စီၤလ့ကွ့မးဒိးန့ၢ်တၢ်ဂီၤ.